တၢၢ်န့ၣ် ယစံးဘျုးစံးဖှိၣ်ယဲဒၣ်ပှၤလၢအမၤသကိးတၢ်ဒီးယၤလၢတၢ်ကစီၣ်တဘျီအံၤန့ၣ်လီၤ. ဘၣ်မနုၤလဲၣ်န့ၣ် ခဲပဘၣ်မၤတၢ်လၢ line မ့ၢ်နီၤ, လၢ ဘၣ်ဃးလၢ technology တခီ, ဝဲပစိၤအခါန့ၣ် တၢ်ဒ်တအိၣ်ဒီးပှၤလၢအမၤသကိးတၢ်ဒီးယၤသ့ၣ်တဖၣ် ယစံးဘျုးဘၣ်သုဒိၣ်မးန့ၣ်လီၤ. ဒီးဃုာ်စ့ၢ်ကီးဒီးဖိမုၣ်ဖိခွါသ့ၣ်တဖၣ် လၢအဝဲသ့ၣ်အတၢ်ဟ့ၣ်ထီၣ်အဖီခိၣ်န့ၣ်လီၤ. ဒီးတၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါယဲဒၣ်တနံၤညါအံၤန့ၣ် မ့ၢ်ဝဲဒၣ်ယတၢ်ကစီၣ်န့ၣ်မ့ၢ်ဝဲဒၣ် ကီဘၣ်ဆၣ်သးဝံၣ်စံးထီၣ်ပတြၢၤယွၤ. ပထံၣ်ဘၣ်လၢပတၢ်အိၣ်မူလၢစိၤခဲအံၤ လီၤလီၤဆီဆီလၢပဝဲဒၣ်လၢပအိၣ်လၢကီၢ်ပယီၤ, ပမ့ၢ်လဲၤထွဲလီၤလၢထံဂုၤကီၢ်ဂၤန့ၣ် ပှၤကကိးဝဲလၢကီၢ်လါ, ခီၣ်ထံးယနၢ်ဟူကီၢ်လါဒီးယဒွးကီၢ်န့ၣ် အလါအိၣ်အဂီၤအိၣ်ဧါနီၤ. ခီပညီန့ၣ် ပကီၢ်န့ၣ် လါဟ့ဝဲဒၣ် ပှဲၤဒီးတၢ်မုာ်တၢ်ဘိသ့ၣ်တဖၣ်ဒီး ပှၤကိးဝဲလၢကီၢ်လါ ကီၢ်လၢအမုာ်အီၤနီၤ. အဝဲန့ၣ် ပအိၣ်ဘၣ်လၢကီၢ်ပယီၤအံၤ ကီၢ်လါအပူၤအံၤ စိၤဆၢကတီၢ်ခဲအံၤ ပဘၣ်ကီဘၣ်ခဲဒိၣ်မးန့ၣ်လီၤ. ကီအံၤဘၣ်ဆၣ်သနာ်က့န့ၣ် ထးကီအဒံး ဒီးဘၣ်ဆၣ်သနာ်ထးကီအဒံးအဃိသတးန့ၣ် ပအိၣ်လၢပစိၤဆၢကတီၢ်ခဲအံၤဘၣ်ဆၣ်သနာ်က့န့ၣ် ပဘၣ်စံးထီၣ်ပတြၢၤယွၤန့ၣ်လီၤ. ကီဘၣ်ဆၣ်သးဝံၣ်စံးထီၣ်ပတြၢၤယွၤ, ကီဘၣ်ဆၣ်သးဝံၣ်စံးထီၣ်ပတြၢၤယွၤလၢ တၢတဘိန့ၣ်မ့ၢ်ဝဲဒၣ် စံးထီၣ်ပတြၢၤယွၤလၢအတၢ်ဘျုးတၢ်ဖှိၣ်, အတၢ်ဘျုးတၢ်ဖှိၣ်ဒိၣ်ဝဲလၢပဖီခိၣ်န့ၣ်လီၤ. တၢ်ဘျုးတၢ်ဖှိၣ်လၢပကိးဝဲဒၣ်လၢ grace, ကစၢ်လၢပဘါအီၤတဂၤန့ၣ်မ့ၢ်ဝဲဒၣ် God of grace, ကစၢ်လၢအပှဲၤဒီးတၢ်ဘျုးတၢ်ဖှိၣ်န့ၣ်လီၤ. တၢ်သးဝံၣ် Amazing Grace, တၢ်သးဝံၣ်ဝဲန့ၣ် ပနၢ်ဟူဘၣ်တလီၢ်လီၢ်လီၤ. ပဘၣ်သူၣ်ဘၣ်သးစ့ၢ်ကီး, တစိၤဘၣ်တစိၤ ပှၤသူအီၤ ပှၤသးဝံၣ်အီၤ မုာ်သူၣ်မုာ်သးဒိၣ်မးန့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်သးဝံၣ်ဝဲန့ၣ်န့ၣ် အတၢ်လဲၤခီဖျိပှၤလၢအကွဲးအဖျၢၣ်န့ၣ် တမ့ၢ်လၢကွဲးလၢတၢ်မုာ်တၢ်ခုၣ်အဆၢကတီၢ်ဘၣ်. ပထံၣ်ဘၣ်လၢပှၤလၢအကွဲးတၢ်သးဝံၣ်လၢအမံၤဝဲဒၣ် John Newton, အဝဲဒၣ်အိၣ်ဖျဲၣ်ထီၣ်ဝဲဒၣ် 1725 တုၤ 1807 နံၣ် အိၣ်ဝဲဒၣ် 82 နံၣ် အိၣ်မူဝဲဒၣ်ကၢကၢခိၣ်ခိၣ်လီၤ. ဒီးပဝဲပမ့ၢ်ကွၢ်န့ၣ် အဝဲအဖိသၣ်အခါန့ၣ် အမိၢ်သံ, မ့ၢ်လၢအမိၢ်သံအဃိသတးန့ၣ် အဝဲဒၣ်န့ၣ် ခီပညီအတၢ်အိၣ်မူန့ၣ်တဘၣ်လီၢ်ဘၣ်စးလၢၤ, ဒီးအဝဲထွးထီၣ်ဝဲဒၣ်ကၠိဖဲအသးအိၣ် 11 နံၣ်, ဒီးအဝဲဒၣ်ဃုဖံးဃုမၤ ဒီးတဆီဘၣ်တဆီန့ၣ် မၤန့ၢ်တၢ်မၤတခါလၢ အဒီးကဘီဒီးအလဲၤဖီၣ် ပှၤသူဖံးဖိ ပကိးလၢကပလံၤအီၤနီၤ Native African ပှၤကလုာ်သ့ၣ်တဖၣ်, ဒီးဟဲက့ၤဒီးဆါဝဲဒၣ်, ပမ့ၢ်ကွၢ်လၢစိၤခဲအံၤပမဲာ်ချံန့ၣ်မ့ၢ်ဝဲဒၣ် လူၢ်ကိၣ်ကူအီၤနီၤ slave trader, အဝဲန့ၣ်ကိၣ်ကူဝဲန့ၣ် တမ့ၢ်ယိယိလၢကမၤကုၢ်အီၤနီၤ, ဒီးပထံၣ်ဘၣ်လၢအဝဲန့ၣ်မ့ၢ်တၢ်မၤတခါလၢ လီၤသးဘၣ်အၢအီၤနီၤ, ဘၣ်ဆၣ်ဖဲန့ၣ် အဝဲမၤဝဲမုာ်မုာ်ဒိၣ်မး, ဘၣ်ဆၣ်တဘျီန့ၣ် အဝဲလဲၤခီဖျိဘၣ်ကလံၤမုၢ်တွၤလၢအလီၤလၢပီၣ်လဲၣ်ပူၤ, ဒီးဘူးလၢအဝဲကသံဘၣ်အသးဒီး ဖဲန့ၣ်အဝဲကွၢ်လီၤက့ၤအသး, ဒီးထံၣ်ဝဲဒၣ်ထံၣ်က့ၤအတၢ်ဒဲးဘးသ့ၣ်တဖၣ်လၢအမၤဒီးအဝဲပီၢ်ယၢ်လီၤက့ၤအသး, ဒီးပထံၣ်ဘၣ်လၢအဝဲဒၣ် ဖးဝဲလံာ်လၢအကွဲးဒၣ်လၢ အခိၣ်တီမံၤဝဲဒၣ်လၢ The Imitation of Christ ဒီးဘၣ်တၢ်ကွဲးအီၤလၢ Thomas A Kempis န့ၣ်ဒီး အဝဲအသးဆီတလဲ, ဒီးအဝဲအတၢ်အိၣ်မူန့ၣ်ကွၢ်လိဃုာ်ဝဲဒၣ် George ဒီး Charles Wesley ဒီး John ဒီး Charles Wesley ဒီး George Whitefield သ့ၣ်တဖၣ်အတၢ်အိၣ်မူ, ဒီးအတၢ်ကတိၤသ့ၣ်တဖၣ်လုၢ်ဘၢအီၤဒီးအဝဲဆီတလဲဒီး ပမ့ၢ်ဘၣ်တဲလၢအဖုၣ်န့ၣ် အဝဲကဲထီၣ်ဝဲဒၣ် ပှၤမၤကစၢ်ယွၤအတၢ်မၤန့ၣ်လီၤ. ဒီးပထံၣ်ဘၣ်လၢ အဝဲဒၣ်ဖဲအသးအိၣ် 39 နံၣ်န့ၣ် အဒိးပာ်ဆူအသးဒီးမၤကစၢ်ယွၤအတၢ်မၤ, ဒီးပထံၣ်ဘၣ်လၢအတၢ်လိၣ်အဖီခိၣ် အဝဲသ့ၣ်အစိၤဆၢကတီၢ်န့ၣ် တၢ်သးဝံၣ်သ့ၣ်တဖၣ်ရှါ ကၤဝဲဒၣ်ဒီးအဃိသတးန့ၣ် အဲၣ်ဒိးသးဝံၣ်ဝဲတၢ်သးဝံၣ်လၢအမုာ်မုာ်ဖိဒီး ဖဲန့ၣ်အဝဲကိးထီၣ်ဝဲဒၣ်အသကိး William Cowper ဒီးအဝဲသ့ၣ် စးဝဲတၢ်သးဝံၣ်အသီဖိဘၣ်နီၤ အဖျၢၣ်လၢ အခဲလၢပစိၤဆၢကတီၢ်ပနၢ်ဟူဘၣ် မ့ၢ်ဝဲဒၣ် Amazing Grace န့ၣ်လီၤ. အယုၢ်အီၤန့ၣ်မ့ၢ်ဝဲဒၣ် American အ melody န့ၣ်လီၤ. တၢ်သးဝံၣ်တယုၢ်အံၤ ဟဲထီၣ်ဝဲဒၣ်လၢပှၤကညီတဂၤ အတၢ်လဲၤခီဖျိ ကီကီခဲခဲလၢတၢ်ပီၢ်ယၢ်လီၤပသးပူၤန့ၣ်လီၤ. ဒီးအခဲအံၤန့ၣ် တၢ်သးဝံၣ်န့ၣ် ကဘၣ်တၢ်ဒ့န့ၢ်ပှၤလၢ နီၢ်တၢ်ဆိၣ်ဂ့ၤ ဒီးပှၤလၢ arrange က့ၤတၢ်သးဝံၣ်န့ၣ် အ melody န့ၣ်မ့ၢ်ဝဲဒၣ် Susan W Henry န့ၣ်လီၤ. ပကဒိကနၣ်သကိးဒီးဟံးန့ၢ်သကိးတၢ်ဂံၢ်တၢ်ဘါန့ၣ်တက့ၢ်. ပစံးဘျုးဘၣ်ဖိမုၣ်နီၢ်တၢ်ဆိၣ်ဂ့ၤလၢအဟ့ၣ်ထီၣ်တၢ်သးဝံၣ်ဖိန့ၣ်လီၤ. ယိၤဟၣ် 1:16 စံးဝဲဒၣ်, ဒီးပဝဲဒၣ်ခဲလၢာ်အံၤ ပဒိးန့ၢ်တၢ်လၢအဝဲဒၣ်အတၢ်လၢတၢ်ပှဲၤအပူၤ, ဒီးတၢ်ဘျုးလၢတၢ်ဘျုးအဖီခိၣ်န့ၣ်လီၤ. ပအိၣ်မူဝဲဒၣ်လၢတၢ်ဘျုးတၢ်ဖှိၣ်အဖီခိၣ်န့ၣ်လီၤ. ပကစၢ်လၢပဘါအီၤတဂၤန့ၣ်မ့ၢ်ဝဲဒၣ် God of Grace န့ၣ်လီၤ. ဖိမုၣ်ဖိလၢအဒ့တၢ်ဝဲန့ၣ် အဘါယွၤကၠိန့ၣ်မ့ၢ်ဝဲဒၣ် သာယာဝတီဝ့ၢ်အတၢ်အိၣ်ဖှိၣ်န့ၣ်လီၤ. ပကလဲၤဆူတၢ်နီၤဖးခံခါတခါန့ၣ်မ့ၢ်ဝဲဒၣ် ကီဘၣ်ဆၣ်သးဝံၣ်စံးထီၣ်ပတြၢၤယွၤ မ့ၢ်လၢယွၤမ့ၢ်ဝဲတၢ်ဆိၣ်ဂ့ၤအကစၢ်န့ၣ်လီၤ. တၢ်သးဝံၣ် blessings ပထံၣ်ဘၣ်တၢ်သးဝံၣ်အပူၤန့ၣ် တၢ်လံာ်မဲာ်ဖျၢၣ်ဖိသ့ၣ်တဖၣ်ဟ့ၣ်ဂံၢ်ဟ့ၣ်ဘါပှၤ, တဘျီဘၣ်တဘျီပဃ့တၢ်လၢယွၤကဆိၣ်ဂ့ၤပှၤ, we pray for blessing. ပဃ့တၢ်လၢတၢ်ဃူတၢ်ဖိးအဂီၢ်, we pray for peace. ဒီးပဃ့စ့ၢ်ကီးတၢ်လၢယွၤကကွၢ်ထွဲပဒူၣ်ဖိထၢဖိ ပ family members သ့ၣ်တဖၣ်, ဒီးဖဲပမံအခါ ယွၤကပူၤမံပှၤကကွၢ်ထွဲပှၤ, ဒီးလီၤလီၤဆီဆီ ယဖံဘၣ်လၢဖဲအပူၤကွံာ်လၢ ပှၤပျဲလီၤပှၤအၢဖိသ့ၣ်တဖၣ်, ပှၤပျဲလီၤ ထောင်သား သ့ၣ်တဖၣ် တဘျီပတမံဘၣ်မုၢ်နီၢ်နီၢ် ပဘၣ်ဃ့ဘါထုကဖၣ် ကစၢ်ယွၤဧၢ, ဝံသးစူၤကွၢ်ထွဲပှၤလီၤ. ပဘၣ်အံးထွဲပှၤကဟဲဆူပဟံၣ်ဧါ, ပှၤဟဲမၤဝဲဒ်လဲၣ်အံၤဒ်န့ၣ်မ့ၢ်နီၤ. အဃိသတးဖဲပမံအခါန့ၣ် ပဃ့စ့ၢ်ကီးတၢ်လၢကစၢ်ယွၤကကွၢ်ထွဲပှၤ, ပဃ့စ့ၢ်ကီးတၢ်ဆါကဘျါက့ၤ ပမံဘၣ်ဆူးဘၣ်ဆါအခါ, ပဃ့စ့ၢ်ကီးတၢ်အီၣ်ကုၢ်အီပှဲၤ, ဒီးပဃ့စ့ၢ်ကီးတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်လၢကစှၤလီၤဝဲဒၣ်န့ၣ်လီၤ. ပဃ့စ့ၢ်ကီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်လီၤ. ဘၣ်ဆၣ်တဘျီဘျီပတၢ်ထုကဖၣ်သ့ၣ်တဖၣ်န့ၣ် ကစၢ်ယွၤစံးဆၢဝဲဒၣ်လၢကျဲအါဘိ, တဘျီဘျီ စံးဆၢဝဲဒၣ်ခီဖျိလၢ raindrop မူခိၣ်ပစီၤထံဖိလီၤဝဲဒၣ်, တဘျီဘျီဝဲပဲာ်ဒီးသါလီၤဒ်သိး မိုးမုန်တိုင်း ဒ်သိး ခဲတၢ်စူၤလီၤတဘျီ, တဘျီထံလုၢ်ဘၢတၢ်ဒီးပဲာ်ဒီးသါလီၤကွံာ်န့ၣ် တၢ်ဆိၣ်ဂ့ၤလၢလုၢ်ဘၢကွံာ်ဘၣ်အံၤန့ၣ် ဘၣ်ဆၣ်ကစၢ်ယွၤအတၢ်ဆိၣ်ဂ့ၤန့ၣ် တဘျီဘၣ်တဘျီဟဲဝဲဒၣ်လၢအဆၢကတီၢ်န့ၣ်လီၤ. ဒီးပကထံၣ်ဘၣ်လၢတဘျီဘျီဖဲပသူၣ်လီၤဘှံးသးလီၤတီၤ, ပလဲၤခီဖျိဘၣ်ဒ်သိးမတၤမးတအိၣ်လၢပကပၤ, ပသကိးသ့ၣ်တဖၣ်ပာ်တီၢ်ပှၤ, ပသကိးသ့ၣ်တဖၣ် လီအီၣ်ပှၤ, ဒီးပအိၣ်လၢတၢ်ခံးတၢ်နၤ ပတၢ်ဖံးတၢ်မၤသ့ၣ်တဖၣ်တဘၣ်ဘျီးဘၣ်ဒါဝဲဒၣ်, ပဆိကမိၣ်လၢကစၢ်ယွၤတအိၣ်လၢပကပၤဘၣ်. ဘၣ်ဆၣ်သနာ်က့ ကစၢ်ယွၤလၢပဘါအီၤတဂၤန့ၣ် မ့ၢ်ကစၢ်ယွၤလၢအဆိၣ်ဂ့ၤတၢ်, God of blessing န့ၣ်လီၤ. ထါစံးထီၣ်ပတြၢၤ 27 အဆၢဖိ 13 စံးဝဲဒၣ်, ယမ့ၢ်တနာ်ဘၣ်လၢယကထံၣ်ဘၣ်ယွၤအတၢ်ဂ့ၤလၢတၢ်မူအကီၢ်ပူၤဒီး ယအိၣ်တကဲဘၣ်. အခီပညီအဝဲနာ်ဝဲဒၣ်လၢ ကစၢ်ယွၤန့ၣ်ကဆိၣ်ဂ့ၤအီၤလီၤ. ကစၢ်ယွၤန့ၣ် အိၣ်ဝဲ ကဆိၣ်ဂ့ၤအီၤနီၢ်ကီၢ်လီၤန့ၣ် အဝဲအိၣ်ဒီးတၢ်နာ်န့ၣ်လီၤ. ဒီးရိမ့ၤ 8:18 စံးဝဲဒၣ်စ့ၢ်ကီးလၢ အဂ့ၢ်ဒ်အံၤ, ယပာ်ယသးလၢတၢ်နးတၢ်ဖှီၣ်အကတီၢ်ဖဲအံၤ, တဂ့ၤဘၣ်ဒီးတၢ်လၤကပီၤဆူညါလၢကအိၣ်ဖျါလၢပလိၤန့ၣ်ဘၣ်. ခီပညီတၢ်နးတၢ်ဖှီၣ်လၢအခဲအံၤပတူၢ်ဘၣ်အီၤန့ၣ် ကစၢ်ယွၤအတၢ်ဘျုးတၢ်ဆိၣ်ဂ့ၤလၢခါဆူညါန့ၣ်အိၣ်ဝဲဒၣ်, ဂ့ၤန့ၢ်လၢတၢ်လၢပတဆိကမိၣ်ဘၣ်အီၤဒီးကစၢ်ယွၤအိၣ်ဒီးအတၢ်ဆိၣ်ဂ့ၤန့ၣ်လီၤ. ဒီးအဃိသတးန့ၣ် အခဲပကဒိကနၣ်သကိးတၢ်သးဝံၣ်လၢအစံးဝဲဒၣ် blessing, ဒီးကဘၣ်တၢ်သးဝံၣ်န့ၢ်ပှၤလၢ Jasmine နီၢ် Jasmine လင်းန့ၣ်လီၤ. ဒီးတၢ်သးဝံၣ်ဝဲန့ၣ် ကဘၣ်တၢ်သးဝံၣ်န့ၢ်ပှၤလၢ solfège ဒီးပကိးလၢ do re mi ဘၣ်နီၤ, ခဲသုကဆိကမိၣ်တၢ်မနုၤအကျိာ်လဲၣ်ဘၣ်နီၤ. ပှၤလၢအမၤလိဘူး music ဒီးဖးဘူး do re mi ယဲဒုးကသ့ၣ်ညါဘၣ်နီၤ. ပှၤလၢတမၤဘူးလိဘူး music ဒီးကနၣ်အကလုၢ်ဖိ ဒီးဖးအပျၢၢ်ဖိ ဒီးပကဆိကမိၣ်သကိးကစၢ်ယွၤအတၢ်ဆိၣ်ဂ့ၤန့ၣ်လီၤ. Do re, do re mi, do re mi fa mi re do. ပစံးဘျုးဘၣ်ဖိမုၣ် Jasmine ဖိလၢအတၢ်သးဝံၣ်ဖိလၢအမုာ်န့ၣ်လီၤ. ဒီးအါတက့ၢ် ပတၢ်မၤလိန့ၣ်မ့ၢ်ဝဲဒၣ်လၢ online ဘၣ်နီၤ. ဒီး online ဒီး subject အခဲန့ၣ် ဖဲငါလၢ piano လၢပဟ့ၣ်အခဲ vocal အဝဲမ့ၢ်ဝဲဒၣ်လၢ ပှၤဖးလိ notes ဘၣ် do re mi ဒီးအဝဲသ့ၣ်မ့ၢ်ဒီစဲးန့ၣ် မ့ၢ်လၢပဒီစဲး personal တသ့အဃိသတး ပဃ့အဝဲသ့ၣ် video clip ဒီးအဝဲသ့ၣ် share န့ၢ်ပှၤဒီး မ့ၢ်လၢတၢ်ဒီစဲးအဃိသတး အဝဲသ့ၣ်န့ၣ် ဦးစားပေးဝဲလၢ learning အဂီၢ်ဒီး အပူၤကွံာ်န့ၣ် ပတၢ်လဲၤခီဖျိန့ၣ် ဒိးန့ၢ်ဝဲဒီး share လီၤန့ၢ်ဝဲအလီၢ်ခံန့ၣ် အိၣ်ဝဲဒၣ်လၢ အပ့ၢ်ပီယဲနီၤ အအီကံယဲ ဘျါလီၤစဲးသးဒဲးလၢခံပတဲအီၤ ဝံသးစူၤလဲၤဒိလၢတၢ်ဘါယွၤကၠိဒီး တဘျီပတုာ်ဃုာ်ဘၣ်နီၤ. ဒီးဖဲမုၢ်ကၢၢ်ဖိမုၣ်ဖိန့ၣ် အဝဲဒိဝဲလၢ သာယာဝတီ တၢ်ဘါယွၤကၠိ ဒီးဖိမုၣ်အဝဲအံၤန့ၣ် အဝဲဟဲဝဲဒၣ်လၢကီၢ်မူ ဒီးအဝဲပတသ့ၣ်ညါ ပဆိကမိၣ်သးညီညီဘှီဘှီလဲၤဒိတၢ်ဘါယွၤကၠိဘၣ်နီၤ. ဒီးအဝဲဒၣ်န့ၣ် အဝဲသ့ၣ်အကီၢ်မူအီၤန့ၣ်လီၤ ဘၣ်လဲၤဒိးချံ ဒီးပစံးဘျုးဘၣ်စ့ၢ်ကီး မိၢ်ပၢ်လၢပှၤလၢအဆီၣ်ထွဲအဝဲသ့ၣ်သ့ၣ်တဖၣ်စ့ၢ်ကီးလီၤ. ပှၤလၢရှဲအီၤလၢချံ ကလဲၤဒိဝဲလၢတၢ်ဘါယွၤအစိၤ, ပမ့ၢ်ကနၣ်အကလုၢ်ဖိလၢလီၤသယုၢ်လီၤသတွၢ်, ဒိဝဲဝံၤဟဲက့ၤအချံဟါမၢ် စဲးချံဘၣ်နီၤ, တမ့ၢ်ချံယိယိဘၣ်, မ့ၢ်ဝဲဒၣ်စဲးချံဒီး ပကသ့ၣ်ညါလၢအပှ့ၤန့ၣ် ကအိၣ် 20 30 ကပိာ်ကပၤ, အဃိသတးန့ၣ် အဝဲဒၣ်န့ၣ် ဘၣ်လဲၤခီဖျိတၢ်လီၤ. ကီခဲဘၣ်ဆၣ် သးဝံၣ်စံးထီၣ်ပတြၢၤကစၢ်ယွၤသ့, တၢ်နၢၤဒံးဝဲဒၣ်န့ၣ်လီၤ. ပစံးဘျုးဘၣ်အီၤန့ၣ်စ့ၢ်ကီးန့ၣ်လီၤ. ဒီးတၢ်နီၤဖးသၢလၢမ့ၢ်ဝဲဒၣ်ကီဘၣ်ဆၣ်ဒီးစံးထီၣ်ပတြၢၤယွၤ, မ့ၢ်လၢအမ့ၢ်ပကစၢ်ထဲတဂၤလၢပဘၣ်ကိးထီၣ်အီၤန့ၣ်လီၤ. The only God of our refuge. ဒီးတၢ်သးဝံၣ်ဖိလၢအစံးဝဲဒၣ်ယွၤဧၢ, ဘၣ်တၢ်ကွဲးအီၤလၢသွဲလါဒီး ဖိခွါအံၣ်မ့ၤနွဲၣ်တီကသးဝံၣ်ဝဲဒၣ်န့ၣ်လီၤ. ထါစံးထီၣ်ပတြၢၤ 118 အဆၢဖိ 8 စံးဝဲဒၣ် တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. ပဃ့ၢ်ဆူကစၢ်ယွၤအအိၣ်န့ၣ် မ့ၢ်ဝဲဒၣ်တၢ်လၢတၢ်ပှဲၤ ကစၢ်ယွၤန့ၣ် မၤစၢၤပှၤသ့န့ၣ်လီၤ. ဒီးထါစံးထီၣ်ပတြၢၤ 130 အဆၢဖိ 1 တုၤလၢ 2 စံးဝဲဒၣ်, ယွၤဧၢ, ယကိးထီၣ်နၤလၢတၢ်ယိာ်အပူၤလီၤ. ကစၢ်ဧၢ, ဒိကနၣ်လၢ်ယကလုၢ်တက့ၢ်. ပာ်ကနၣ်နနၢ်လၢယဃ့ကညးတၢ်အကလုၢ်တက့ၢ်. ဒီးထါစံးထီၣ်ပတြၢၤ 107 အဆၢဖိ 19 စ့ၢ်ကီးစံးဝဲဒၣ်, ဒီးတုၤအဘၣ်တၢ်ကိၢ်တၢ်ဂီၤဒီးကိးထီၣ်ယွၤဒီး အဝဲဒၣ်အုၣ်က့ၤခီၣ်က့ၤအီၤလၢအတၢ်နးတၢ်ဖှီၣ်အပူၤလီၤ. ပထံၣ်ဘၣ်လၢစီၤယိၤဘးစ့ၢ်ကီး အဝဲဒၣ်ကိးထီၣ်ယွၤ, ဖဲအအိၣ်ဒီးတၢ်ဆူးတၢ်ဆါ, ဘၣ်လဲၤခီဖျိတၢ်သံတၢ်ပှၢ် ဒူၣ်ဖိထၢဖိအတၢ်လီၤမၢ်, အဝဲဒၣ်တလဲၤဆူပှၤကညီအအိၣ်ဘၣ်, ကိးထီၣ်ဝဲဒၣ်ဆူကစၢ်ယွၤအအိၣ်န့ၣ်လီၤ. စီၤဒၤဝံးစ့ၢ်ကီးဘၣ်လဲၤခီဖျိတၢ်အကလုာ်ကလုာ်မျိုးမျိုး, ပမ့ၢ်ထံၣ်အီၤလၢစီၤပၤဘၣ်ဆၣ်သနာ်က့တချုး အကဲထီၣ်စီၤပၤဒီးတုၤလၢအကဲစီၤပၤဒၣ်လဲာ်န့ၣ် အဝဲအတၢ်လဲၤခီဖျိအိၣ်ဝဲဒၣ်န့ၣ်လီၤ. ဒီးအဃိ ပှၤလၢအဝဲဒၣ်သန့ၤအသးလၢအဝဲဒၣ်အဂီၢ်န့ၣ် မ့ၢ်ဝဲဒၣ်တၢ်သန့ၤအလီၢ်န့ၣ် မ့ၢ်ဝဲဒၣ်ထဲယွၤတဂၤန့ၣ်လီၤ. အဃိပကဒိကနၣ်သကိးတၢ်သးဝံၣ်ယွၤဧၢန့ၣ်လီၤ. ယသူၣ်လီၤဘှံး ဘၣ်ဖိခွါ Emmanuel လၢအတၢ်သးဝံၣ်ဖိလၢအမုာ်န့ၣ်လီၤ. အဝဲဒၣ်မ့ၢ်စ့ၢ်ကီး ပပှၤကၠိဖိလၢအဖျိထီၣ်ဖဲမငါကၢၢ်လၢ BTh အတီန့ၣ်လီၤ. ပထံၣ်ဘၣ်လၢပ SCM 7 ဖိမုၣ်ဖိခွါ 24 ဂၤ ပဘၣ်လဲၤခီဖျိတၢ် ပဆိကမိၣ်လၢ တၢ်စူၤလီၤအံၤ တဘျီပကမၤန့ၢ်မ့ၣ်အူအလၢအပှဲၤ ဘၣ်ဆၣ်မ့ၣ်အူတန့ၢ်ဘၣ် ဒ်သိးပသ့ၣ်ညါအသိးလီၤနီၤ. ဒီးအဝဲန့ၣ်အပျ့ၤန့ၣ် အပူၤကွံာ်န့ၣ် ပသူဝဲဒၣ် Facebook ဘၣ်နီၤ လၢ Messenger ဒီးအခဲ Messenger စ့ၢ်ကီးတန့ၢ်လၢၤဘၣ်, ပဘၣ်မၤလၢ Telegram နီၤ. ပှၤမ့ၢ်မၤတမျိုးဒီး ပဘၣ်မၤတမျိုးဧါလီၤနီၤ. ပအိၣ်လၢကီၢ်ပယီၤန့ၣ်နီၤ ပဘၣ်မၤထိၣ်စံတိဒဲ အဝဲသ့ၣ် ပှၤမၤကီမၤခဲဝဲစ့ၢ် ပဘၣ်ဃုကျဲလၢအကျဲအဂၤလီၤ ဒ်သိးပမၤကန့ၢ် ပဘၣ်လဲၤခီဖျိတၢ်နီၤ. ဒီးပမ့ၢ်ဟံး class န့ၣ် အဝဲသ့ၣ်အ line တန့ၢ်ဘၣ်, ဘၣ်တဘျီဘျီ line အီၤတန့ၢ်နီၤ, Wi-Fi internet တ line တန့ၢ်, phone line တန့ၢ်နီၤ, cell phone အီၤတန့ၢ်နီၤ. တနီၤတဲ မိၢ် line တန့ၢ်ဘၣ် လီၤဆံးမးတဲက့ၤနၤဘၣ် ဖဲန့ၣ်အဆၢကတီၢ် န cell တန့ၢ် နခီနီၤ, နဘၣ်ခီအဝဲသ့ၣ်, ပလဲၤဘၣ်လဲၤခီဖျိတၢ်အမျိုးမျိုးဘၣ်, အဝဲသ့ၣ်တခီလၢကီခဲ အဝဲသ့ၣ်လၢကပျံၤတၢ်လီၤ, အဝဲတခီဒီး ပသးအံၤန့ၢ်အီၤလီၤနီၤ. ပဘၣ်လဲၤခီဖျိတၢ်ကီခဲဘၣ်ဆၣ်သနာ်က့ ပဘၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. ပထံၣ်ဘၣ်လၢပဖိမုၣ်ဖိခွါသ့ၣ်တဖၣ်စ့ၢ်ကီး အဝဲသ့ၣ်ကီခဲဝဲဒၣ်န့ၣ်လီၤ. ဘၣ်လဲၤခီဖျိတၢ်ဆူးတၢ်ဆါနီၤ, တနီၤနီၤန့ၣ် အကၠိကပျၢ်ဘူးထီၣ်လံ ဆါဝဲဒၣ်နီၤ, ဒီးတနီၤနီၤန့ၣ် ပသ့ၣ်ညါဒၣ်ဖဲအချံဟါမၢ်တၢ်ဟါမၢ် စဲးချံဟါမၢ်တၢ်ဟါမၢ် ဘၣ်လဲၤခီဖျိတၢ်လီၤ. ဝံၤဒီးတနီၤနီၤန့ၣ် အဝဲသ့ၣ်ဘၣ်တၢ်သံတၢ်ပှၢ်နီၤ, ဘၣ်လဲၤခီဖျိ တၢ်ဆူးတၢ်ဆါ line တဘၣ်လီၢ်ဘၣ်စး, ဘၣ်ဆၣ်သနာ်က့ ကီခဲဝဲဘၣ်ဆၣ်သနာ်က့ ပဘၣ်အိၣ်ဒီးတၢ်စံးထီၣ်ပတြၢၤယွၤန့ၣ်လီၤ. ဒီးပတၢ်အိၣ်မူအံၤ မ့ၢ်ကီခဲဝဲဒၣ်ဘၣ်ဆၣ်သနာ်က့ တၢ်စံးထီၣ်ပတြၢၤယွၤတခါန့ၣ် ပကဘၣ်မၤဝဲဒၣ်ထီဘိမ့ၢ်လၢ တၢတမံၤန့ၣ် ကစၢ်လၢပဘါအီၤတဂၤန့ၣ် မ့ၢ်ကစၢ်လၢအမ့ၢ်တၢ်ဘျုးတၢ်ဖှိၣ်ကစၢ်တဂၤန့ၣ်လီၤ. God of grace. ဒီးကစၢ်လၢပဘါအီၤတဂၤမ့ၢ်တၢ်ဆိၣ်ဂ့ၤအကစၢ် God of blessings. ဒီးကစၢ်လၢပဘါအီၤတဂၤန့ၣ် မ့ၢ်ကစၢ်ထဲတဂၤလၢပကိးထီၣ်အီၤသ့လၢတၢ်မၤစၢၤအဂီၢ် တၢ်ထူၣ်ဖျဲးအဂီၢ်န့ၣ်လီၤ. The only God of our refuge န့ၣ်လီၤ. မ်ယွၤကဆိၣ်ဂ့ၤဘၣ်ပဝဲဒၣ်ကိးဒံနီၢ်ဂၤဒဲးန့ၣ်တက့ၢ်.